ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးအသီတဘျီတနံၤညါအံၤ လါမ့ၤ 4 သီ 2022 အနံၤန့ၣ်လီၤ. ဒ်ညီနုၢ်အသိးလီၤ သုကွၢ်ဒၣ်အံၤတၢ်ကစီၣ်အခိၣ်တီဖဲန့ၣ် မ့ၢ်ဝဲဒၣ် Russia ဒီး Ukraine လီၤနီၤ. ဟဲကဒီး Russia ဒီး Ukraine ကိးမုၢ်နံၤနံၤလီၤ. တၢ်ဂၤတအိၣ်ဘၣ် ပှၤကရီကဒး ခီယူၢ်ဆါ sorry လီၤ. ဃုန့ၢ်သုတၢ်ဂီၤမူတဘိ အိၣ်ခိးယကၠိဖိ ယကဃုတၢ်ဂီၤမူတဘိနီၤ. တုၤန့ၣ်သုတနံၤညါတၢ်ကစီၣ်တၢ်ပိာ်ထွဲန့ၣ်လီၤ. ဖဲအံၤ က share ဝဲဒၣ် screen ဒ်ညီနုၢ်အသိး တနံၤညါအံၤန့ၣ် အဝဲဒၣ် Russia သူဝဲဒၣ်တၢ်စုတၢ်ဝဲၤအသီတခါ သုကွၢ်တၢ်ဂီၤမူဝဲဒီပုၢ်ဝဲၢ် သုထံၣ်ယၤ သုကွၢ်ဖျါယၤနီၤ. တနံၤညါအံၤန့ၣ် အဝဲဒၣ် ပှၤသုးဖိတရၢလၢ Ukraine န့ၣ် အထံၣ်န့ၢ်ဝဲဒၣ်တၢ်စုတၢ်ကဝဲၤတခါအံၤ အဝဲအသီတခါမ့ၢ်လၢ Russia သူဝဲဒၣ် လီၤလီၤဆီဆီလၢအကဲဝဲဒၣ်လၢ လဲၤကဒီးပလဲၤလီၤမၢ်န့ၣ် ခးဝဲဒၣ်ကါထဲးအဂီၢ်မ့ၢ်တၢ်စုတၢ်ဝဲၤတခါအံၤ ယတဲပၠးသုတစဲးဖိနီၤ သုကွၢ်ဝဲဒၣ်တၢ်ဂီၤမူဖဲန့ၣ် အိၣ်ဝဲဒၣ်လီၤ အဝဲအိၣ်လၢယိၤကျိာ်တၢ်မ့ၢ်သး တဲဝဲဒၣ်ကဲမ့ၢ်တၢ်တခါအံၤန့ၣ် အမံၤဝဲဒၣ်လၢ PTKM 1R နီၤ PTKM နီၣ်ဂံၢ် 1 ဘျီဒီး R ကဲဝဲဒၣ်မ့ၣ်ပိၢ်တၢ်တခါအံၤန့ၣ် သုကွၢ်တၢ်ဂီၤပူၤန့ၣ် အကဲဝဲဒၣ်မ့ၣ်ပိၢ်တကလုာ်အံၤန့ၣ် တဲဝဲတသူဝဲနီတဘျီဘၣ် စးထီၣ်သူဝဲဒၣ်အိၣ်တနွံဒံးလီၤနီၤ. အကသူဝဲဒၣ်တနွံလီၤ ဘၣ်မနုၤဃိလဲၣ် တၢ် Ukraine သုးန့ၣ် အလဲၤထံၣ်န့ၢ်ဝဲဒၣ်မ့ၢ်နီၤ အထံၣ်န့ၢ်ဝဲဒၣ်မ့ၣ်ပိၢ်တခါအံၤန့ၣ် ဘျီဒုးအတဲပၠးဝဲဒၣ်လၢအဂ့ၢ်အကျိၤကဲ တၢ်လၢမ့ၣ်ပိၢ်တခါန့ၣ် မၤတၢ်ကဲလဲၣ်န့ၣ် အသူဝဲဒၣ်လီၤလီၤဆီဆီလၢကါထဲးအဂီၢ်လီၤနီၤ. တၢ်လၢကါထဲးန့ၣ် အိၣ်ဒီးအဘူးဒီးအတီၢ်ယဲနီၤ အိၣ်ဒီးအမးက့ အိၣ်ဒီးအဂ့ၤစၢ်ညါစၢ်ယဲမ့ၢ်နီၤ. အဃိသတးန့ၣ် ခဲခဲန့ၣ် အမ့ၢ်ဘၣ်လီၤတၢ်ဒုးလၢမဲာ်ဖံးခိၣ်တပၤန့ၣ်မ့ၢ် အဝဲ Ukraine Russia န့ၣ် အမၤဝဲတနၢၤဘၣ်ဒ်ယၤ. အဃိသတးန့ၣ်ဒီး အဝဲဒၣ်သူဝဲဒၣ်စုကဝဲၤတခါန့ၣ် မၤတၢ်ဒ်လဲၣ်န့ၣ်နီၤ အဆီလီၤဝဲဒၣ်လၢတၢ်လီၢ် ဆီလီၤဝဲဒၣ်လၢဟီၣ်ခိၣ်လိၤ အဝဲအိၣ်ဒီးအ sensor နီၤ မ့ၣ်ပိၢ်တခါအံၤန့ၣ် အအိၣ်ဝဲဒၣ်ဒီးအ sensor နီၤ အဒိနီၤ ကါထဲးမ့ၢ်ဟဲဒၣ်န့ၣ် ကါထဲးယါအဝဲမ့ၢ်ဟဲလၢဟီၣ်ခိၣ်တရူးမ့ၢ်နီၤ ဟီၣ်ခိၣ်တရူးသးအဃိန့ၣ် အဝဲကသ့ၣ်ညါဝဲဒၣ် ကသ့ၣ်ညါဝဲဒၣ်တၢ်တရူးသးန့ၣ် အယံၤဝဲဒၣ်အမ့ၢ်န့ၣ် 50 အမ့ၢ် 50 ညါနီၤ အဝဲကတၢၢ်လၢယကက့ၤအိးထီၣ်ဒီးတၢ်မဲာ်ညါကဲ အယံၤဝဲဒၣ်အမ့ၢ် 50 ညါနီၤ အဝဲဒၣ်မ့ၣ်ပိၢ်တခါအံၤန့ၣ် အမ့ၢ်သ့ၣ်ညါဝဲဒၣ်လၢခီပညီ အဝဲဒၣ်ကါထဲးဟဲထီၣ်လံနီၤ ဟီၣ်ခိၣ်တရူးသးန့ၣ် သ့ၣ်ညါဝဲလံဘျီဒ်န့ၣ် အဝဲကနၢ်ဟူဝဲတဘျီဃီ ကသ့ၣ်ညါတဘျီဃီန့ၣ်န့ၣ် အသ့ၣ်ညါဝဲနီၤ တၢ်သီၣ်အိၣ်လိၤဖဲလဲၣ်ဖဲလဲၣ်န့ၣ်နီၤ အဝဲကယူၤထီၣ်လၢတၢ်ဖးဖီနီၤ မ့ၣ်ပိၢ်တခါအံၤ တမ့ၢ်မ့ၣ်ပိၢ်လၢ မ့ၣ်ပိၢ်လၢဟီၣ်ခိၣ် ပှၤဆဲး အဆီလီၤဒုးဆီလီၤဟီၣ်ခိၣ်လိၤနာ်က့ တမ့ၢ်လၢအပိၢ်ထီၣ်လၢဟီၣ်ခိၣ်လာ်ဘၣ် မ့ၣ်ပိၢ်တခါန့ၣ်နီၤ အပတီၢ်ထီမး အဝဲသ့ၣ်န့ၣ် ပှၤကူၣ်ဘၣ်ကူၣ်သ့ ပှၤထံဒိၣ်ကီၢ်လဲၢ်နီၤ အဝဲမ့ၣ်ပိၢ်တခါန့ၣ် အိၣ်လၢတၢ်ဖီခိၣ်ဘျီဒ်န့ၣ် ဟဲ သ့ၣ်ညါဝဲဒၣ်ကါထဲးမ့ၢ်ဟဲလီၤန့ၣ် အဝဲကယူၤထီၣ်လၢတၢ်ဖီခိၣ်ဘျီန့ၣ် ကလဲၤခးလီၤဝဲဒၣ် ကလဲၤလီၤတဲာ်ဘၣ်ဝဲဒၣ်ကါထဲးန့ၣ်လီၤနီၤ ပှၤသူအီၤလီၤဆီဆီဒၣ်ကါထဲးအဂီၢ်န့ၣ်လီၤ တဲဝဲဒၣ်မ့ၣ်ပိၢ်တခါအံၤ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲအံၤန့ၣ် အဝဲဒၣ် Ukraine အကါထဲးန့ၣ် ဘၣ်ဒိဘၣ်ထံးအါမး လၢအပူၤကွံာ်န့ၣ် အဝဲတဘၣ်ဒိအါဘၣ် စးထီၣ်ဖဲလၢ Russia စးထီၣ်သူဝဲဒၣ် မ့ၣ်ပိၢ်ကိးဝဲဒၣ်လၢ PTKM 1R တခါအံၤလီၤနီၤ စးထီၣ်ဖဲမ့ၣ်ပိၢ်တခါအံၤအမၤတၢ်န့ၣ်နီၤ အဝဲဒၣ် Ukraine အကါထဲးန့ၣ် ဘၣ်ဒိဘၣ်ထံးအါမးဒီးမၤဝဲတနၢၤလၢၤဘၣ်ခဲခဲန့ၣ်နီၤ အကါထဲးဟးဂီၤအါမးန့ၣ်လီၤနီၤ လၢအပူၤကွံာ်အီၤဒုး Ukraine အီၤဒုးခးဝဲဒၣ် Russia ကါထဲးလၢ drone နီၤ ခဲခဲအီၤဒုးန့ၣ် အဝဲဒၣ် မ့မ့ၢ်လၢအဝဲ Ukraine အီၤဒုး အကါထဲးအီၤဒုးန့ၣ် တၢ်ခးကဒီးလၢမ့ၣ်ပိၢ်တခါအံၤန့ၣ်လီၤ. မ့ၣ်ပိၢ်တခါန့ၣ် ယူၤထီၣ်လၢတၢ်ဖးဖီ ကါထဲးမးဖဲလဲၣ်မးမးနာ်က့န့ၣ် တဲဝဲဒၣ်ဟးလိာ်ဟးလိာ် ကါထဲးန့ၣ် အမးနာ်က့ဖဲလဲၣ်မးမးနာ်က့ဒီး ခးဝဲ AC လီၤ. မ့ၣ်ပိၢ်တခါန့ၣ် ခးဝဲပိၢ်ထီၣ်ဝဲဒၣ်ထူထူန့ၣ်လီၤ. အဃိန့ၣ် ယကွၢ်ဂ့ၤမး ယဲပှၤပျးတၢ်တခါ ယကွၢ်ဂုၤကွၢ်က့ၤလီၤနီၤ. ယကျီန့ၢ်ပှၤတၢ်ဂီၤမူကဒါဟဲ သုကွၢ်ဝဲဒၣ်နီၤ ပျးဝဲဒၣ်အပတီၢ်ထီက့နီၤ ခဲခဲန့ၣ်အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲန့ၣ် Russia န့ၣ်နီၤ လၢဟီၣ်ခိၣ်မဲာ်ဖံးခိၣ်န့ၣ် အမၤနၢၤဝဲဒၣ် Ukraine အကါထဲးလၢကျဲအဂၤတဘိန့ၣ်လီၤ. အဃိန့ၣ်န့ၣ် ဒီးအဝဲဒၣ်မ့ၢ်တၢ်သးအုးတခါလၢ Ukraine အဂီၢ်စ့ၢ်ကီးန့ၣ်လီၤနီၤ အိၣ်ဒီးအ sensor သ့ၣ်ညါတၢ်ဂ့ၤမးနီၤ ကါထဲးမ့ၢ်ဟဲထီၣ်န့ၣ် သ့ၣ်ညါဝဲလံ အဝဲသ့ၣ်ညါဝဲအကလုၢ်သီၣ် နၢ်ဟူဝဲအကလုၢ်သီၣ်ဘျီဒ်န့ၣ် ယူၤထီၣ်ဘျီန့ၣ် လဲၤခးလီၤတဲာ်ဝဲတဘျီဃီ သ့ၣ်ညါဝဲအလီၢ်ကျဲအိၣ်တဘျီဃီဘျီဃီန့ၣ်လီၤ. အဃိန့ၣ်န့ၣ် မ့ၢ်ဝဲဒၣ်တၢ်ကစီၣ်အသီတခါလၢပတဲဒ်မးလၢ Russia ဆူသူဝဲဒၣ်တၢ်စုတၢ်ကဝဲၤလၢအသီတခါန့ၣ်လီၤ. ပကလဲၤဒီးလၢတၢ်ကစီၣ်အမဲာ်ညါတခါ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ် website အိၣ်တခါနီၤ အဝဲဒၣ် website တခါန့ၣ် တၢ်ဒုးအိၣ်ထီၣ်ဝဲဒၣ်လီၤလီၤဆီဆီနီၤ အိၣ်ဝဲဒၣ်လၢ 2014 လံၤလံၤန့ၣ်နီၤ website တခါအံၤန့ၣ် တဲဝဲဒၣ်ဘၣ်ဃးလၢ ပတဲတ့ၢ်မးလၢဘၣ်ဃးလၢထံကီၢ်သ့ၣ်တဖၣ်သ့ၣ် အတၢ်ဂ့ၢ်တၢ်ကျိၤနီၤ ဘၣ်ဃးလၢကီၢ်လၢအထီဒါဝဲဒၣ် Ukraine သ့ၣ်တဖၣ်န့ၣ် ကီၢ်လၢအတမ့ၢ်ဝဲဒၣ် Ukraine အတံၤသကိးအသိၣ်မှံၤဘၣ်ဒီး အမ့ၢ်ပှၤလၢအထီဒါနီၤ ဃၣ်ဒိၣ်ချၢအသးတစဲးဝဲဒၣ် Ukraine ဘၣ်သ့ၣ်တဖၣ်န့ၣ်နီၤ အမံၤကဟဲဖျါထီၣ်ဝဲဒၣ်ဖဲ website ဘ့ၣ်အံၤန့ၣ်လီၤ. တၢ်ကဆှၢန့ၢ်လိာ်သးမနုၤမတၤနီၤ ခီပညီအဝဲဒၣ် ကဟဲဖျါဝဲဒၣ်ဖဲ website ဘ့ၣ်ကွ့ၢ်ကွ့ၢ်ကွ့ၢ်န့ၣ်လီၤနီၤ ပှၤလၢကွၢ်ဝဲဒၣ်န့ၣ် အဃိသတးန့ၣ် ဒီး website ဘ့ၣ်န့ၣ် အမံၤအီၤတတဲဝဲက့ဘၣ် ဘျီဒုဒီး တဲဝဲဒၣ်တနံၤညါလၢ website တဘ့ၣ်န့ၣ် အမံၤပူၤန့ၣ်ဒီး ဖျါထီၣ်ဒီး Hungary အမံၤန့ၣ်လီၤ. ကီၢ် Hungary အမံၤစိဒီး ကမ့ၢ်ကီၢ် Hungary န့ၣ် ပမ့ၢ်တဲလိၤလိၤန့ၣ် အဝဲတဘၣ်လိာ်သးဒီး Ukraine အါစ့ၢ်ကီးဘၣ် မ့ၢ်တဲန့ၣ် အိၣ်ဃူဝဲအါလၢ အဝဲ Russia အိၣ်တပၤလီၤနီၤ ပကတဲတၢ်ဂ့ၢ်တခါန့ၣ် လၢဆူမဲာ်ညါတစဲးဖိ ပကတဲဆိပာ်စၢၤလၢ website တဘ့ၣ်န့ၣ်အဂ့ၢ်န့ၣ်နီၤ တၢ်မံၤဖျါထီၣ်ဝဲဒၣ်ကီၢ်လၢအထီဒါဝဲဒၣ် Ukraine တဘ့ၣ်တဘ့ၣ်တဘ့ၣ်န့ၣ် ပၣ်ဃုာ်ဝဲဒၣ်ဒီး Hungary န့ၣ်လီၤ. ဒီးလၢ Hungary ဒီး Slovakia န့ၣ် အဝဲဒၣ်ကီၢ်ခံဘ့ၣ်န့ၣ် လၢတၢ် sanction တၢ်ထီဒါဝဲဒၣ် တၢ်ပှ့ၤဝဲဒၣ်သိလၢ Russia န့ၣ် ကီၢ်ခံဘ့ၣ်န့ၣ် အဝဲသ့ၣ်တထီဒါတ sanction ဝဲဘၣ်နီၤ ဆဲးပှ့ၤဒံးဝဲဒၣ် တၢ်လၢအဝဲဒၣ် သိလၢ Russia အိၣ်ဒီးသူဝဲဒၣ် Russia စ့န့ၣ်လီၤ. အဝဲထီဒါဝဲတဒူၣ်လီၤ. ခီပညီန့ၣ် အဝဲတမၤပိာ်ဝဲဒၣ် EU တၢ်သိၣ်တၢ်သီခံဘၣ် တမၤဝဲဘၣ်ဒီးဆိလီၤ ပှၤတမၢန့ၢ်ဆူၣ်အီၤဘၣ်နီၤ ဒ်န့ၣ်အသိး ဒီးလၢအဝဲဒၣ် တၢ်ကစီၣ်အဂၤတခါန့ၣ်နီၤ တနံၤညါအံၤလၢအပာ်ဖျါထီၣ်ဝဲစ့ၢ်ကီးဖဲမဟါကအု EU အတၢ်အိၣ်ဖှိၣ်ဝံၤလီၢ်ခံန့ၣ်နီၤ အဝဲသ့ၣ်န့ၣ် အၢၣ်လီၤအီလီၤလိာ်သးနီၤ EU USA တရၢန့ၣ် အၢၣ်လီၤအီလီၤ အဝဲသ့ၣ် ခီပညီ မ့ၢ်ဘၣ်ဃးလၢ EU ထံကီၢ်တနီၤမ့ၢ်နီၤ တနီၤဒုတမၤဘၣ် ဒ်သိးလၢ Germany န့ၣ် အဝဲသ့ၣ်တဲဝဲလီၤတံၢ်လီၤဆဲးလီၤလၢခီပညီ ကဒီၣ်တဲာ်ဝဲဒၣ်တၢ်ပှ့ၤစၢၤဝဲဒၣ်သိ လၢအဝဲဒၣ် Russia သိကျိၤသ့ၣ်မနုၤသ့ၣ်န့ၣ် တဟံးဝဲလၢၤဘၣ်မ့ၢ်နီၤ ကဟံးဝဲဒ်န့ၣ်မ့ၢ်သးကမၤလီၤစှၤဝဲ သၢပူန့ၣ် ကဟံးက့ၤလီၤဝဲတပူလီၤကတၢၢ်ဝဲခံပူ ဘၣ်ဒီးကဟံးဝဲတုၤလၢနံၣ်တဘ့ၣ်အလၢာ်န့ၣ်လီၤ. တဲဝဲဒၣ်ဒ်န့ၣ်လီၤ. သ့ၣ်ညါဝဲဒၣ်လၢတၢ်နာ်မ့ၢ်နီၤ Germany န့ၣ် သ့ၣ်ညါဝဲအတၢ်နာ်ထီၣ် မ့ၢ်မၤစဲန့ၣ် အထံဖိကီၢ်ဖိကဘၣ်ဒါန့ၣ် သ့ၣ်ညါဝဲနာ်က့ဒီး ဘၣ်ဒီးမၤဝဲတဘၣ်က့ဘၣ်တၢ်န့ၣ်ဘျီဒီး ပှၤထီဒါလီၤဒီး အဝဲထီဒါပိာ်ပှၤခံဒီး ဒွးဝဲအကျဲကအိၣ်တဘိဘိအသးနီၤ အဃိန့ၣ် အဝဲထီဒါဝဲဒူဒူန့ၣ်လီၤ. ဒီးအဝဲဒၣ် တနံၤညါအံၤစ့ၢ်ကီး Russia နာ်က့န့ၣ် ပာ်ဖျါထီၣ်ဝဲဒၣ်နီၤ Putin ပာ်ဖျါထီၣ်ဝဲဒၣ် အတၢ်သိၣ်တၢ်သီတဘ့ၣ်န့ၣ် ဒုးအိၣ်ထီၣ်ဝဲဖဲမဟါကအုမုၢ်ခံန့ၣ်လီၤနီၤ. တၢ်သိၣ်တၢ်သီတဖၣ်အံၤ တဖၣ်ညါအံၤန့ၣ် ပှၤဒုးအိၣ်ထီၣ်ချ့မး ပှၤ approve ချ့မးနီၤ တယာ်တဘၣ်ဘၣ်. အဝဲဒၣ် ဒုးအိၣ်ထီၣ်ဖဲမဟါမုၢ်ခံန့ၣ်နီၤ တနံၤညါ ဘိးဘၣ်ရၤလီၤဝဲ ယတဲတ့ၢ်လၢမဟါဝံၤတဘျီလံ ဘၣ်ဃးလၢထံကီၢ်လၢဃၣ်ဒိၣ်ချၢသးဒီး Russia သ့ၣ်တဖၣ်န့ၣ် အဝဲထၢဖှိၣ်ဝဲဒၣ်မံၤသၣ်လီၤဒ်န့ၣ် ခဲကဲန့ၣ်ဒီးတဲဝဲဒၣ်တဲာ်တဲာ်နီၤ တဲလီၤဝဲဒၣ်တဲာ်တဲာ်လၢ ကီၢ်တဖၣ်အံၤတဖၣ်အံၤတဖၣ်အံၤန့ၣ်နီၤ လ့ၤတက့ၤ တၢ်တဆါန့ၢ်အီၤ တၢ်တဆါန့ၢ်အီၤ အဝဲဒၣ်တၢ်ဖိတၢ်လံၤသ့ၣ် သိသ့ၣ်မနုၤသ့ၣ်လၢၤဘၣ်မ့ၢ်နီၤ. အဃိသတးန့ၣ်လၢအဝဲဒၣ်ကီၢ်တရၢန့ၣ် တဆါန့ၢ်ဝဲဘၣ်လ့ၤတက့ၤန့ၣ်လီၤ. အဃိန့ၣ် ပသ့ၣ်ညါလံလီၤတံၢ်လံလၢအဝဲဒၣ် မ့မ့ၢ် NATO အ member ထံကီၢ် EU ထံကီၢ်တနီၤဒီးအဝဲဒၣ် USA ဒုး ကီၢ်မုၢ်နုာ်ဒုး ပာ်ဒုးလီၤတံၢ်လံနီၤ ပှၤ Russia တဆါန့ၢ်အီၤတၢ်လၢၤဘၣ်ဒီး Putin တဲစ့ၢ်ကီးဒၣ် မ့မ့ၢ်လၢအမဲရကၤဒီးဆူမဲာ်ညါဒုး အကထံၣ်ဘၣ်ဝဲဒၣ်ဟီနီၤ ဆူမဲာ်ညါဒုး အတၢ်အီၣ်တၢ်အီကဘၣ်လီၤစှၤတၢ်ဟီ ဒီးတယာ်တဘၣ်ယဘၣ် မ့ၢ်ပှၤဒိၣ်အလဲၤပှ့ၤညါဒၣ်ဖဲ Russia အိၣ်ကိးဂၤဒဲးလီၤဟါ တယာ်တဘၣ် မ့ၢ်တသူၣ်အီၣ်သူၣ်လဲၤတ့ဝဲဒၣ်လၢထံအကီၢ်လၢၤဘၣ်ဟါ တဲကဒီးဝဲကဲကဲန့ၣ်ကဒီး ဒီး မ့မ့ၢ်ကွၢ်ဒီးတၢ်ဒုးဒီးကဲထီၣ်ဒီးသးလၢ အဝဲဒၣ် ပှၤအိၣ်တဂၤသံကွၢ်ယၤ တဲဝဲဒၣ် ကမ့ၢ်သး Canada န့ၣ် အထုးထီၣ်သိက့ၤတဲဝဲ အထုးထီၣ်သိ Alberta မ့ၢ်နီၤ အထုးထီၣ်သိ Alberta ဘျီဒုး တဲဝဲဒၣ်ဒီး တၢ်ဒုးကဲထီၣ်လၢ Russia Ukraine ဒီး သိပှ့ၤထီၣ်လံဒီး အဘၣ်လိာ်သးကဲလဲၣ်တဲဝဲ သံကွၢ်ယၤမ့ၢ်နီၤ ယတဲဒၣ်ဘၣ်န့ၣ်တီၤလီၤ ယတဲပၠးသုတစဲးဖိ ဘျီဒုးဒီး ယဲနာ်က့ဒီး ယဆိကမိၣ်တိၤတၢ်ယိာ်ယစံးဆၢဒီး ဒ်သိးယဲယနၢ်ပၢၢ်ဒီးဟီၣ်ခိၣ်ဒီတဖျၢၣ်ဒီး အဝဲသ့ၣ်ပှ့ၤစၢၤလိာ်သးတီနီၤ အဝဲဒၣ်ကီၢ်လၢထုးထီၣ်သိအါကတၢၢ်န့ၣ် မ့ၢ် Russia ဒီးအဝဲဒၣ်ကီၤလီၤသူကီၢ်လၢ အဝဲဒၣ်အမဲရကၤလၢန့ၣ်တဘ့ၣ်န့ၣ်နီၤ ဒီးတၢ်တကျါန့ၣ်လီၤ အဝဲဒၣ်ဆှၢဝဲဒၣ်လၢဟီၣ်ခိၣ်ဒီတဖျၢၣ်လီၤဒီး အဝဲဒၣ် ယတဲဒ်လဲၣ် ယတဲခီပညီ မ့ၢ်မ့ၢ် Alberta ထုးထီၣ်သိနီၤ လၢ Canada န့ၣ် နာ်က့ဒီးထုးထီၣ်သိတၢ်လီၢ်တတီၤ ပှၤသိအကီၢ်ဒီဘ့ၣ်တယၢဘၣ်မ့ၢ်နီၤ အဃိန့ၣ်ဒီး ကဲလဲၣ်ကဲလဲၣ်န့ၣ် အကဘၣ်ပှ့ၤဝဲဒၣ်လၢကီၢ်အဂၤလီၤ အဃိန့ၣ် ယနၢ်တပၢၢ်က့ဘၣ်နီၤ ထီၣ်လီၤထီၣ်ဒီဒူၣ်ထီၣ်ဟီၣ်ခိၣ်ဒီတဖျၢၣ် ယနၢ်ပၢၢ်ဒၣ်ကဲန့ၣ်လီၤ မ့ၢ်ယနၢ်ပၢၢ်လၢအါန့ၣ် ယနၢ်ပၢၢ်တသ့လၢၤဘၣ် တၢ်လၢယနၢ်ပၢၢ်န့ၣ် အိၣ်ဒၣ်လၢခီပညီဟီၣ်ခိၣ်ဒီတဖျၢၣ်န့ၣ် အဝဲသ့ၣ်ပှ့ၤစၢၤလိာ်သးလီၤ မၤစံးဘှါယဲလီၤမ့ၢ်နီၤ ပှ့ၤစၢၤလိာ်သးတၢ် အဝဲဒၣ်ကီၢ်တဘ့ၣ်ဘ့ၣ်န့ၣ် ထုးထီၣ်တၢ်ဒ်သိးဘၣ်နာ်က့ မ့မ့ၢ်သိဒု Russia ထုးထီၣ်အါကတၢၢ် ဒီးပှၤသူဝဲဒၣ်စ့ၢ်ကီးဒီးတၢ်အီၣ်လၢအဂုၤအဂၤစ့ၢ်ကီးန့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ပိာ်ထွဲဒ်န့ၣ်လီၤ. အဃိန့ၣ်ဒီး Putin တဲဝဲဒၣ်လၢမ့ၢ်အမဲရကၤဒု ဆူမဲာ်ညါဒု တဲဝဲဒၣ်တၢ်ကအီၣ်ဘၣ်လီၤစှၤတဲဝဲဒၣ် အဃိသတးန့ၣ်ဒီး ပှၤမၤနၤကန့ၣ်ဂ့ၤကနီၤ နကစၢ်ဂုာ်ကျဲးစၢး နကစၢ်ဂုာ်ကျဲးစၢး တ့ထီၣ်ဂ့ၤဂီၢ်တၢ် သူၣ်ထီၣ်အီၣ်ဂ့ၤဂီၢ်တၢ်နီၤ မ့ၢ်အဆၢၣ်သၢတဲပှၤတၢ် ဟးပှ့ၤပှၤတၢ်လဲၤလိာ်လီၤ ပှၤမ့ၢ်မၤနၤကန့ၣ် တအီၣ်ဘၣ်လီၤတၢ်ဘၣ်လီၤ တၢ်ပှ့ၤထီၣ်မၤတပ့ၢ်က့ဘၣ်နီၤ. အဃိသတးန့ၣ် ပကလဲၤတၢ်ကစီၣ်အသီတခါ Belarus နီၤ ခဲခဲန့ၣ် Belarus နာ်က့န့ၣ် အဝဲသ့ၣ်စးထီၣ်ဒုးလိကဒီးတၢ်လံနီၤ Belarus န့ၣ် အဝဲဒၣ်ဒုးလိတၢ်ဒီးဟဲလီၤလၢတၢ်ကစီၣ်အပူၤလီၤ ပှၤတဲအီၤ နမၤမနုၤလဲၣ်မ့ၢ်ဧါ နမၤထီၣ်ဒီးအသီတဒူၣ်ဒီးလံ တဒူၣ်တဝံၤဒံးဘၣ်မ့ၢ်ဧါ တဲဝဲဒၣ် တလိၣ်ဘၣ်ကိၢ်ဘၣ်ဂီၤဘၣ် သးမၤလိသးသးလၢတၢ်ဒုးတၢ်ယၤအံၤန့ၣ် တဲဝဲဒၣ် အတဘၣ်ဃးဒီးပှၤနီတဂၤဘၣ် တမ့ၢ်လၢသးကလဲၤဒုးပှၤညီနီတဂၤဘၣ်နီၤ ခီပညီသးမၤဒ်သိးလၢသးဒီသဒၢလီၤ သးကစၢ်သးလီၤနီၤ အတၢ်ကတိၤန့ၣ်ဟဲဖျၢၣ်ဃီဒ်သိးလၢအခီၣ်ထံးခါ sorry လၢအခီၣ်ထံးခါ Putin န့ၣ်က့တဲဝဲကဲန့ၣ်လီၤနီၤ, တဲဝဲဒၣ်လၢသးဒုးလိသးသးဒၣ်န့ၣ် မ့ၢ်သးဒီသဒၢသးကၢ်သးလီၤ, သးတမၤပှၤညီနီတဂၤဘၣ်, အဃိန့ၣ်ဒီးပအိၣ်ခိးကနၣ်ဒံးနီၤ, မ့ၢ်အမၤဝဲတမၤဝဲ ပတသ့ၣ်ညါဘၣ်နီၤ, ဘၣ်ဃးလၢ Belarus နီၤ. ဒီးပကလဲၤလီၤ ပကလဲၤတၢ်ကစီၣ်အသီတခါလၢတၢ်ပိာ်ထွဲမဟါတခါလၢပတဲဝဲဒၣ်ဝဲဒၣ် Jackie လၢအမ့ၢ်ဝဲဒၣ် အဝဲဒၣ်အမဲရကၤသုးခိၣ်ဖးဒိၣ်တဂၤ ခးမါဝဲဒၣ်ဒီးအဝဲဒၣ်ဖးဝဲဒၣ် Putin အခိၣ်နူာ်လၢ ခွံသီနံၤန့ၣ် ဒ်သိးယတဲထီဘိလီၤယၤနီၤ, အကဲဒၣ် Soviet တၢ်ဒုးခံဘျီဘျီဝံၤလီၢ်ခံ အဝဲသ့ၣ်တၢ်မၤနၢၤကိးဝဲဒၣ် Victoria Day ကမၤလၤကပီၤတၢ် ကမၤတၢ်သူၣ်ဖှံသးညီ, ဖဲဖဲန့ၣ်နံၤန့ၣ် ကတဲလီၤဝဲဒၣ်လၢ ကကြေညာလီၤဝဲဒၣ်လၢ အဝဲ Russia ကမၤတၢ်ဒုးဒီး Ukraine လီၤန့ၣ်နီၤ, ခီပညီအဝဲဒၣ်ပှၤဖးခိၣ်နူာ်ပှၤတဲလီၤဝဲဟဲလီၤတၢ်ကစီၣ်ပူၤယဲန့ၣ်, ဘျီဒီး Russia ကနၣ်ဝဲတမုာ်ဘၣ်နီၤ, တဲဝဲဒၣ် သုတဘၣ်ကနၣ်ဟးအမဲရကၤတၢ်ကစီၣ်နါစိၤကဲန့ၣ်တဂ့ၤမး တဲဝဲဒၣ်, ဟးတဲနါစိၤတၢ် တဲဝဲဒၣ် တမ့ၢ်တၢ်မ့ၢ်တၢ်တမ့ၢ်တၢ် တဲနါစိၤတၢ် တဲဟးဂီၤပှၤညီမး တဲဝဲဒၣ်ကဲန့ၣ် သးတတဲဘၣ်မး တဲဝဲဒၣ်, သးတမၤဘၣ် သးတတဲလီၤတၢ်ကဲန့ၣ်ဘၣ် တဲဝဲဒၣ်, ဘၣ်မနုၤဃိလၢ အဝဲသ့ၣ်ဘၣ်ဟးတဲတၢ်ကစီၣ်နါစိၤကဲန့ၣ်လဲၣ်နီၤ, အဝဲတဲဝဲဒၣ်ဒ်န့ၣ်, အဝဲဒၣ် Russia က့ၤတဲဝဲဒၣ်အဃိန့ၣ် တဲဝဲဒၣ်သုတဘၣ်ကနၣ်ဝဲဒၣ် အဝဲတၢ်ကစီၣ်လၢ တမ့ၢ်တတီနါစံၣ်နါစိၤတဂ့ၤမးနီၤ, အဃိန့ၣ် မ့ၢ်တဲကဲန့ၣ် သ့ၣ်နီၣ်ထီၣ်က့ၤလၢအခီၣ်ထံးတချုးတၢ်ဒုးစးထီၣ်ဘၣ်နၤကဲန့ၣ်လီၤနီၤ, ပှၤတဲအီၤန့ၣ်ကနၣ်တမုာ်ဘၣ် တဲလၢပှၤဟးတဲနါစိၤတၢ်လဲၤလူလီၤ, အကတၢၢ်လီၤမၤဝဲသပှၢ်တၢၢ်န့ၣ်, အအံၤန့ၣ်က့ ပှၤတဲအီၤန့ၣ် အဝဲကနၣ်တမုာ်ဘၣ်နီၤ တဲလၢပှၤဟးတဲနါစိၤတၢ်လီၤ Russia န့ၣ်, အဃိန့ၣ် ကဲလဲၣ်ကဲလဲၣ်ဂ့ၤဒီး ပကအိၣ်ခိးဒီးကနၣ်ဒီးတထံၣ်ဒီးနီၤ, တုၤလၢခွံသီမ့ၢ်ဘၣ်န့ၣ် အကမၤတၢ်မနုၤန့ၣ်လီၤ Putin န့ၣ် ဘၣ်ဒုဒီး အဂၤတမံၤနီၤ အဝဲဒၣ် Macron လၢအမ့ၢ်ဝဲဒၣ် France အကီၢ်ခိၣ်နီၤ, Macron န့ၣ်နီၤ တနံၤညါအဝဲတဲသကိးတၢ်ဒီး Putin လၢလီၤတဲစိဒီး တဲသကိးဝဲဒၣ်လၢအဲၣ်ဒိးကျဲၤတၢ်မုာ်တၢ်ခုၣ်ယါ, အဝဲန့ၣ်လဲၤလီၤကျဲၤတၢ်မုာ်တၢ်ခုၣ်န့ၣ် အိၣ်အဘျီ 10 20 လံလၢအဝဲဒၣ်ဒီး Russia ဘၢၣ်စၢၤန့ၣ် တၢ်ကဲထီၣ်လဲၤထီၣ်အိၣ်နီတမံၤဘၣ်, အဝဲတဲနီၤ တနံၤညါတဲကဒီးစ့ၢ်ကီးဝဲဒၣ်လၢ Putin န့ၣ်မးနီၤ ဃ့ဝံသးစူၤ Putin န့ၣ်လၢခီပညီကနၣ်ကစၢၢ်ဝဲထုကီၢ်ဂၤတၢ်ကတိၤယမးနီၤ, ပာ်ကဲကီးက့ဒ်သိးပှၤဃ့ထီၣ်လၢပှၤမၢကီးပတုာ်တၢ်ခး အဝဲ ceasefire မးနီၤ ဒံကဒါဒီး ခီပညီတဲဝဲဒၣ်လၢမၢ အဝဲဒၣ်ပတုာ်တၢ်ဒုးမးနီၤ အဝဲဒၣ် Macron န့ၣ် အဝဲ France အကီၢ်ခိၣ်န့ၣ် တဲစ့ၢ်ကီးဝဲဒၣ်လၢသးကကျဲၤတၢ်လၢအဂ့ၤတၢၢ်, ဒီးဖဲန့ၣ် Putin တဲအီၤလၢ ဖျါသးလၢခဲခဲအံၤန့ၣ် Putin န့ၣ် အိးထီၣ်ဝဲဒၣ်ကဒီးတၢ်ခွဲးတၢ်ယာ်အသီတဘျီ, ပှၤတဲတၢ်ဒီးလၢ Macron န့ၣ် လီၤတဲခဲန့ၣ် တဲဝဲဒၣ်သးကအိးထီၣ်ဝဲဒၣ်ကျဲလၢတၢ်ကတဲသကိးဒီးတၢ်လၢတၢ်မုာ်တၢ်ခုၣ် စီၤနီၢ်ခိၣ်န့ၣ် အသီတဘျီအလၢ်လၢ်အိၣ်န့ၣ်လီၤနီၤ. ဘၣ်ဆၣ်သနာ်က့န့ၣ်နီၤ သုမ့ၢ်အဲၣ်ဒိးလၢယပတုာ်တၢ်မုာ်တၢ်ခုၣ် sorry ယပတုာ်ဝဲဒၣ်တၢ်ခးဒီးမၤတၢ်မုာ်တၢ်ခုၣ်န့ၣ် ဒ်သိးသုလီၢ်ကီၢ်န့ၣ် တဲဝဲဒၣ် လီၤလီၤဆဲးဆဲးခဲခဲအံၤန့ၣ် ထံကီၢ်လၢအဆှၢဃီၤန့ၢ်ဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် ဒ်စံးတၢ်အသိး NATO, US ဒီး EU လၢနခီပၤတနီၤ သ့ၣ်တဖၣ်န့ၣ်နီၤ ခီယဲမ့ၢ်ကီၢ်လၢအဆှၢတၢ်စုကဝဲၤန့ၣ် ပတုာ်အီၤနီၤ သုမ့ၢ်တပတုာ်ဘၣ်န့ၣ် တၢ်မုာ်တၢ်ခုၣ်န့ၣ် သုန့ၢ်ဘၣ်သ့နီတဘျီဘၣ်. အဃိသတးနီၤ သုအဲၣ်ဒိးလၢယမၤတၢ်မုာ်တၢ်ခုၣ် ယကမၤတၢ်မုာ်တၢ်ခုၣ်ပတုာ်တၢ်ခးအဂီၢ်န့ၣ် တဘၣ်ပဆှၢလီၤတၢ်လၢတဂ့ၤမ့ၢ်ယၤ ပတုာ်က့ၤတဲဝဲဒၣ် ပတုာ်က့ၤနီၤ သုမ့ၢ်ပတုာ်က့ၤန့ၣ် ယကအိးထီၣ်ကျဲလၢယကမၤတၢ်မုာ်တၢ်ခုၣ်အဂီၢ်န့ၣ်လီၤ. အဝဲတဲဒၣ်ဒ်န့ၣ် ဒီးဖဲန့ၣ်န့ၣ် Macron စ့ၢ်ကီးတဲဝဲဒၣ် တဲစ့ၢ်ကီးဝဲဒၣ်အမဲရကၤန့ၣ်လၢ ပတုာ်ပာ်စၢၤကွၢ် နတၢ်ဆှၢဃီၤတၢ်တရၢန့ၣ်မ့ၢ်ယၤ အဃိန့ၣ် သးကကျဲၤပာ်စၢၤကွၢ်တၢ်ခဲခဲအံၤလၢတၢ်ဘၢၣ်စၢၤခဲဖၢမုၢ် တၢ်နကကျဲၤဒၣ်နဆှၢတတုၤလၢနဂၤနာ်က့ အဝဲ လၢနကိးဂၤဒၣ် တမ့ၢ်အမိၣ်သးတဲတၢ်မုာ်တၢ်ခုၣ်တဒိၣ်ဘၣ်လံနီၤ ခီပညီ တဲဝဲဒၣ်ပတုာ်ပာ်စၢၤကွၢ်မ့ၢ်ပတုာ်ပတုာ်သ့ၣ်ညါဘၣ်ခဲခဲဒုးဆှၢကိးမုၢ်နံၤလီၤနီၤ လီၤဆီဒၣ် Germany ဒၣ်ဆှၢဃီၤဝဲဒၣ်စုတၢ်ကဝဲၤလၢဃၢန့ၣ် ဟဲဃီၤလၢကျဲဘၣ်ဖၢလီၤခဲခဲန့ၣ် ဟဲလၢကျဲန့ၣ် အဝဲဒၣ် Russia ခးဃီၤဒီးကျိဖးဒိၣ်န့ၣ် ဟးဂီၤတဘျုးတီၤ ဟးဂီၤတဘျုးတီၤလံနီၤ အဃိသတးန့ၣ် အဃိန့ၣ် အဝဲဒၣ် Macron န့ၣ် တဲဝဲဒၣ်သးကကျဲၤကဒီးတၢ်မုာ်တၢ်ခုၣ် သီတဘျီန့ၣ် မၢပတုာ်ပာ်စၢၤပှၤဆှၢတၢ်စုတၢ်ကဝဲၤန့ၣ်လီၤ. အဃိန့ၣ်န့ၣ် မ့ၢ်ပှၤပတုာ်ပတုာ် ပတသ့ၣ်ညါဘၣ်တဲတဲဝဲကဲန့ၣ်လီၤ. လၢ်လၢ်အိၣ်လၢတၢ်ကတဲကဒီးတၢ်လၢစီၤနီၢ်ခိၣ်အသီတဘျီ Putin က့ၤအိးထီၣ်ကဒါက့ၤဝဲကျဲ ဒီး Putin န့ၣ် တဲသးတဲဝဲဒၣ်လၢ အခီပညီ Putin န့ၣ် တဲဝဲဒၣ်လၢ Zelensky န့ၣ်မ့ၢ်နီၤ အတၢ်တဲဝဲဒၣ်လၢအဲၣ်ဒိးတဲဒၣ်လၢတၢ်မုာ်တၢ်ခုၣ်နာ်က့န့ၣ် ဖျါသးဒ်သိးလၢအသးတပာ်ဘၣ်မ့ၢ်နီၤ အနီၢ်ကီၢ်န့ၣ် တအဲၣ်ဒိးတဲတၢ်မုာ်တၢ်ခုၣ်ဘၣ် အဲၣ်ဒိးဒုးတၢ် အဝဲတဲဝဲဒၣ် Zelensky ယဲန့ၣ် ဘျီဒုန့ၣ် တဲဝဲဒၣ်လၢ Zelensky အီၤန့ၣ် တဲဂၤဒီး Putin လၢတဲဝဲဒၣ် ခီပညီ Putin န့ၣ်မ့ၢ်တဲဝဲဒၣ် နမ့ၢ်အဲၣ်ဒိးလၢ အဝဲဒၣ်ပှၤပတုာ်ဆှၢက့ၤဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် ခီပညီ ပာ်လီၤနတၢ်စုတၢ်ကဝဲၤ ခီပညီ အဲၣ်ဒိးတဲဝဲဒၣ်လၢဟဲခးလၢတၢ်တဂ့ၤ မ့ၢ်မ့ၢ်ထုးကွံာ်နသုး အဝဲထုးကွံာ်နသုးနသ့ၣ်ခးလၢတၢ်တဂ့ၤ ဒုးလၢတဂ့ၤ ကဲန့ၣ်ဒီး ပှၤဝဲန့ၣ် ပှၤတဆှၢလၢၤက့ဘၣ်မ့ၢ် ဒီးအမ့ၢ်က့နီၤ အဝဲ Zelensky တဲနကနၣ်ဒီးဘၣ်က့ ခီပညီ နမၢလၢပှၤဆှၢလၢတၢ်စုကဝဲၤတဂ့ၤ နခးပှၤညီလဲၤလူကလိလိ နကတဲဒၣ်ဖဲလဲၣ်သီဖဲလဲၣ်သီ နတတဲဒၣ်နီတဘျီဘျီလၢၤ အဃိန့ၣ်ဒီး အဃိန့ၣ် အိၣ်ဒီးအလဲၤက့ၤနီၤ တဂၤဂၤလၢ smart လီၤနီၤ ခံဂၤန့ၣ် တဲလီၤသးကဲန့ၣ် ဒီးတၢ်ဂ့ၢ်တၢ်ပိာ်ထွဲနီၤ Putin န့ၣ် မ့ၢ်တဲလိၤလိၤခဲန့ၣ် အကွၢ်လီၤသးမုာ်နီတစဲးဘၣ် တၢ်လၢဒုၣ်ဒါန့ၣ် ဒုၣ်ဒါလီၤမ့ၢ်နီၤ Putin အကွၢ် Zelensky တမုာ် Zelensky ကွၢ် Putin တမုာ်နီၤ Putin န့ၣ် တဲဝဲဒၣ် အဝဲဒၣ် Zelensky န့ၣ် ကိးဝဲဒၣ်လၢ အဆယါကီန့ၣ် ဒ်သိးလၢ criminal ပှၤမၤသံတၢ်ဖိ တဘျီအခါဘၣ်ဒီးကိးဝဲဒၣ် အဝဲ Putin လၢ ကကန့ၣ်မ့ၢ်နီၤ ပှၤမၤသံတၢ်ဖိ ပှၤမၤသံ ပှၤမၤလီၤသံဟါမၢ်ဒၣ်ပှၤစၢၤပှၤသွဲၣ်အုးတရၢန့ၣ်မ့ၢ် Putin န့ၣ် ကိးကဒီး Zelensky ကဲန့ၣ်ကဒီး အဝဲဒၣ်အမဲရကၤကိးအီၤနီၤ အဝဲကိးကဒီး Zelensky နီၤ ကိးလိာ်သးဂၤဆီဂၤဆီ အဘၣ်မနုၤဃိကိးဝဲဒၣ်ကဲန့ၣ်လဲၣ် တဲဝဲဒၣ်ခဲ Zelensky န့ၣ် သုတသ့ၣ်ညါအသးဘၣ် တဲဝဲဒၣ် အတၢ်လဲၣ်မး တဲဝဲဒၣ် ပှၤ Russia ဖိအိၣ်ဝဲဒၣ်လၢ Ukraine အကီၢ်ပူၤဖဲမုၢ်ထီၣ်ကလံၤထံး ဒ်သိးယတဲထီဘိတရၢန့ၣ်ယါ ကီၢ်ရ့ၣ်အိၣ်ဖဲခံဘ့ၣ်သၢဘ့ၣ်န့ၣ်န့ၣ် အတဲဝဲဒီယုၢ်လီၤတၢ်တၢ်ခံဘ့ၣ်သၢဘ့ၣ်န့ၣ် တဲဝဲဒၣ်ပှၤတရၢန့ၣ်မ့ၢ် တဲဝဲဒၣ် အဝဲဒၣ် Zelensky န့ၣ် အတၢ်ခးလီၤတၢ်လဲၤလူၤလီၤ တဲဝဲဒၣ် မ့မ့ၢ်လၢပှၤ Ukraine အိၣ်တပၤန့ၣ်တခးဘၣ်နီၤ အခးဝဲဒၣ်အဝဲဒၣ်သးပှၤ Russia အိၣ်ဖိ ပှၤထံဖိကီၢ်ဖိ Russia ဖိအိၣ်တလိၣ်န့ၣ် ခးဝဲလၢလီၢ်ဒ်သိးလၢအဲၣ်ဒိးမၤသံဝဲဒၣ်မၤလီၤတူာ်ဝဲဒၣ်သး Russia အစၢၤအသွဲၣ်န့ၣ်လီၤ. အဝဲတဲန့ၣ်အဃိန့ၣ် အကိးဝဲဒၣ် Zelensky လၢအဆၢယါကီဒ်သိးလၢပှၤမၤသံတၢ်ဖိ criminal ကဲန့ၣ်လီၤ. မ့မ့ၢ် Zelensky အတူၢ်လိာ်ဘၣ်နီၤ ဒီးပှၤတူၢ်လိာ်ဝဲလဲၣ်န့ၣ် တဲပှၤညီန့ၣ် တဲဝဲအတမ့ၢ်ဘၣ်နီၤ တဲဝဲဒၣ်လၢ Putin န့ၣ် အတၢ်ဟးတဲနါစိၤတၢ် အတၢ်ဟးတဲနါစိၤတၢ်လီၤမ့ၢ် တဲဝဲသးတမၤတၢ်ကဲန့ၣ်ဘၣ်မ့ၢ်နီၤ သးတခးလီၤကီတၢ်နီတဘျီဘၣ် တဲဝဲလၢပှၤဒူဖိသဝီဖိအိၣ်တၢ်လီၢ်ဂ့ၤ သုးအိၣ်တၢ်လီၢ်ဂ့ၤ သးကစၢ်ထံဖိကီၢ်ဖိဒီးသးတခးလီၤကီတၢ်ဘၣ်နီၤ တဲဝဲဒၣ်ဒ်န့ၣ် အဃိန့ၣ်မ့ၢ်အဘၣ်ကမၣ်ဖဲလဲၣ် သုကစၢ်ဆိကမိၣ်က့ၤအီၤနီၤ တၢ်ကစီၣ်အီၤဒီးတဲဝဲဒၣ်ဒ်န့ၣ် ကိးလီၤသးယၢ်ခီယၢ်ခီနီၤ အဃိတၢ်န့ၣ် အဝဲဒၣ်မ့ၢ်အဆၢယါကီဒီး ယဆိကမိၣ်သးကဘၣ်မ့ၢ်လၢအကစၢ်ဂၤလီၤ Putin ဒုးဘၣ်ဒိစဲးဖိနီၤ တၢ်န့ၣ်လဲၤခးတၢ်လၢပှၤကီၢ် ပှၤတလဲၤခးနကီၢ်ပူၤဒီးနီၤ အဃိန့ၣ် ပှၤဟီၣ်ခိၣ်ဒီဘျီၣ်ဒီး ပှၤကွၢ်ပှၤတယာ်ကဘၣ်လီၤ ယဆိကမိၣ်အံၤန့ၣ် သုကစၢ်ဆိကမိၣ်က့ၤအီၤလီၤနီၤ ဒီးယတဲတဲဒၣ်ဒီးပှၤကညီနီၤ တဲလၢယအိၣ်ဃူလၢ Russia ဒီး ဘၣ်ယတအိၣ်ဃူမ့ၢ် Russia ယမ့ၢ်နီၤ ယတဲဒၣ်ယတဲမ့ၢ်ယၢ်ပာ်ယၢ်ပာ်ဒ်သိးတၢ်ကစီၣ်ပာ်ဖျါလၢနီၤ Russia န့ၣ် မတၤအိၣ်ဃူဝဲလဲၣ် အိၣ်ဃူဘူၣ်ဝဲလဲၣ် Russia နီၤ အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် ဒီးမ့မ့ၢ်လၢ Mariupol နီၤ တၢ်ဃ့န့ၢ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢ မ့မ့ၢ် UN န့ၣ်မ့ၢ် UNHCR ဒီးမၤစၢၤတၢ်လဲၤလူၤအကါန့ၣ် ရဲၣ်လီၤညီသးမၤတခိၣ်တခိၣ်ခိၣ် အကလဲၤအိၣ်ခိးအသးလၢကလဲၤတီဝဲဒၣ်ပှၤထံဖိကီၢ်ဖိအိၣ်ကတးထီဝဲဒၣ်လၢ Mariupol ဝ့ၢ်ပူၤ ဝ့ၢ်ပူၤနီၤ တမ့ၢ်လၢအဝဲထးယိၣ်လီၤဘၣ် မ့မ့ၢ်လၢထးယိၣ်တဖျၢၣ်န့ၣ် တနံၤညါအံၤန့ၣ် တၢ်ပာ်ကစီၣ်ပာ်ဖျါဝဲဒၣ်လၢ ပှၤဟးထီၣ်ဝဲဒၣ်ခံဝီတဝီခဲလၢာ်ခဲဆ့န့ၣ် တၢ်ပာ်ဖှိၣ်အီၤန့ၣ် အိၣ်ဝဲဒၣ်156ဂၤလံန့ၣ်လီၤ. အဝဲဒၣ်မ့မ့ၢ်ပှၤသဝီဖိထံဖိကီၢ်ဖိန့ၣ် အိၣ်ကတးထီၣ်ဒီးအဂၤ200ဃၣ်ဃၣ်လၢ အဝဲဒၣ်ထးယိၣ်အဖီလာ်န့ၣ်လီၤ အပူၤန့ၣ်လီၤ. ပှၤသဝီဖိလီၤနီၤ သုးတပၣ်ဒံးဘၣ် ဒ်သိးလၢပတဲန့ၣ် မဟါကဲန့ၣ် အိၣ်ကတးထီၣ်ပၣ်ဃုာ်ဒီး သုးန့ၣ် အိၣ်ဝဲဒၣ် အဝဲဒၣ် Azov အသုးဒီး အဝဲဒၣ် Ukraine သုးဧါ ဒီးသုးတမှံၤဧါမ့ၢ်ဧါ ခဲခဲန့ၣ်လၢပှၤသဝီဖိယိယိလီၤန့ၣ် အိၣ်က့ၤဒီးအဂၤ200ဃၣ်ဃၣ်ဒ်အံၤနီၤ ဟးထီၣ်ဒီး156ဂၤန့ၣ်လံ ဒီးတၢ်ဃ့ဝဲဒၣ်လၢ Putin န့ၣ် မ်ကပတုာ်ပာ်စၢၤတၢ်ဒုးကအိးထီၣ်န့ၢ်ပှၤကျဲ ဒ်လဲၣ်ပကထုးထီၣ်ဆိက့ၤဝဲဒၣ် ပှၤအိၣ်ကတးထီၣ်တရၢန့ၣ် ဘၣ်ဆၣ်သနာ်က့န့ၣ်ဒီး Zelensky တဲလၢ Putin န့ၣ် အိၣ်ခဲခဲန့ၣ်နီၤ အဝဲကက့ၤစးထီၣ် အမၢကဒါက့ၤအပျဲၢ်လဲၤခးကဒီးတၢ်တဖျၢၣ်န့ၣ်လံနီၤ အဝဲထးယိၣ်တဖျၢၣ်န့ၣ် မဟါန့ၣ်တခးဝဲဘၣ်မ့ၢ်ဧါ အမၢပှၤအိၣ်ပတံၤဃာ်အကျဲသ့ၣ်တဖၣ်သ့ၣ် ဒ်သိးလၢပှၤပျဲဟးထီၣ်ပှၤညီထီၣ် ပှၤသုစံၣ်ဖျိးတဂ့ၤမ့ၢ်ဧါ ခဲခဲပှၤစံၣ်ဖျိးန့ၢ် ပှၤစံၣ်ဖျိးပူၤမီၢ်ဃဲဒီး Putin န့ၣ် အသးဘုၣ်တၢ်လီၤဒ်န့ၣ် ခဲခဲန့ၣ် အိၣ်ဒီးတၢ်ကလဲၤခးဝဲနီၤ နာ်က့ခးဝဲလၢဖီခိၣ်န့ၣ် ခးဝဲလၢတၢ်တလီၤပှီၤဘၣ် ဒ်သိးပတဲန့ၣ် ထးယိၣ်ဖျၢၣ်န့ၣ် တၢ်တ့အီၤန့ၣ်လၢ မၤထးထးလီၤနီၤ မၤဂ့ၤမးအဃိန့ၣ်န့ၣ် Putin န့ၣ် အိၣ်ဒီးတၢ်တကျဲၤလၢကလဲၤခးဝဲနီၤ ကမၤဝဲနီၤ ကမၤဝဲတုၤလၢ အလီၤပှီၤကလဲၤဝဲနုာ်ဝဲလၢအပူၤန့ၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးအဝဲဒၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးလၢ အဝဲ Mariupol စ့ၢ်ကီး ပှၤလၢအိၣ်တးထီၣ်ရၢန့ၣ် UNHCR အိၣ်ကတဲာ်ကတီၤသးလၢကလဲၤမၤစၢၤပှၤ ပှၤဘၣ်စံးဘၣ်ဃံးဒိၣ်ခါသဲးသ့ၣ်တဖၣ်န့ၣ်နီၤ ပှၤအိၣ်ခိးဝဲဒၣ်လၢ Putin န့ၣ် ကပတုာ်တၢ်ခးန့ၣ် ခးလဲၤလူလီၤနီၤ အဝဲခးယဲန့ၣ် ပှၤလဲၤမၤတဘူၣ်က့ဘၣ်နီၤ ပှၤညီတနီၤနီၤ မၤတၢ်ကစီၣ်န့ၣ်နီၤ အဝဲမၤခီခီ ကံၣ်ဒီးတၢ်ခးခီခီ ဘၣ်ဒိဘၣ်ထံးအိၣ်စ့ၢ်ကီး အိၣ်စ့ၢ်ကီးလၢန့ၣ်လီၤ ပှၤမၤတၢ်ကစီၣ်တရၢန့ၣ် ပကလဲၤဒီးတၢ်ကစီၣ်အသီတခါန့ၣ် တနံၤညါအံၤန့ၣ်နီၤ အဝဲဒၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တခါလၢ Russia ထံကဘီ အိၣ်ဝဲဒၣ်လၢပီၣ်လဲၣ်သူတခီပၤန့ၣ် ခးဃီၤဝဲဒၣ်ကျိဖးဒိၣ်နီၤ ခဲန့ၣ် အသ့ၣ်ညါဝဲဒၣ်တၢ်လီၢ်လၢပှၤဆှၢန့ၢ်ဝဲဒၣ် Ukraine ပှၤဆှၢန့ၢ်ဝဲဒၣ် Ukraine အတၢ်စုတၢ်ကဝဲၤလဲၤကျဲဖဲလဲၣ်ဘိဖဲလဲၣ်ဘိ သ့ၣ်ညါဝဲ အသ့ၣ်ညါဝဲတနီၤမ့ၢ် တသ့ၣ်ညါဝဲခဲလၢာ်ဘၣ် အသ့ၣ်ညါဝဲတနီၤန့ၣ် ခးဃီၤဝဲဒၣ်တဘျုးတီၤညါနီၤ NATO ဆှၢဃီၤန့ၢ်ဝဲဒၣ် NATO အ member မ့ၢ် မ့မ့ၢ်တဲလၢ NATO ဘျီန့ၣ် ကယဲၢ်မ့ၢ် NATO အ member ထံကီၢ်လၢအမၤစၢၤဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် ဆှၢဃီၤန့ၢ်ဝဲဒၣ်လၢ အဝဲဒၣ်လၢလံာ်မ့ၣ်အူကျဲတပၤမ့ၢ်ဂ့ၤ လၢ ပီၣ်လဲၣ်တကပၤမ့ၢ်ဂ့ၤ ဖဲလဲၣ်ပၤမ့ၢ်ဂ့ၤန့ၣ် အဝဲဒၣ် Russia တနံၤညါန့ၣ် ခးဃီၤဝဲဒၣ်ကျိဖးဒိၣ်လၢပီၣ်လဲၣ်သူန့ၣ် ခးဃီၤဝဲဒၣ်တၢ်လဲၤဆှၢဃီၤန့ၢ်ဝဲဒၣ် Ukraine အဝဲဒၣ်တၢ်စုတၢ်ကဝဲၤအကျဲအန့ၣ် တဘျုးတီၤစ့ၢ်ကီးန့ၣ်လီၤ. တကွဲးဖျါဝဲဘၣ် ဖဲလဲၣ်တီၤဖဲလဲၣ်တီၤလၢနီၤ ကွဲးဝဲဒၣ်ကဲန့ၣ်လီၤနီၤ. အဃိန့ၣ်န့ၣ် အဝဲဒၣ် အသူဝဲဒၣ်ကျိခါန့ၣ် အကိးဝဲဒၣ်မံၤလၢ Kalibr နီၤ ကျိဖးဒိၣ်မံၤလၢ Kalibr ခးဃီၤဝဲဒၣ် ပှၤဆှၢဃီၤန့ၢ်ဝဲဒၣ် Ukraine တၢ်စုကဝဲၤတၢ်ကဝဲၤန့ၣ်လီၤ. ဒီးလဲၤတတုၤဒီးဟးဂီၤက့ၤလၢကျဲလီၤ မၤဒ်လဲၣ်နီၤ တၢ်စုတၢ်ကဝဲၤဒၣ် အဝဲဒၣ်တခိၣ်ခိၣ်ပှ့ၤဒိၣ်ရၣ်ဒီးနီၤ ပှၤမၤစၢၤတၢ်တရၢန့ၣ်ဒီး ဟးဂီၤဝဲလၢကျဲ တကးဒံးဘၣ်န့ၣ်နီၤ တနံၤညါပာ်ဖျါစ့ၢ်ကီးဝဲဒၣ်လၢ ခးဟးဂီၤစ့ၢ်ကီးဝဲဒၣ်လံာ်မ့ၣ်အူအကျဲနီၤ ယဲၢ်ဃုတီၤ လံာ်မ့ၣ်အူကျဲဃုတီၤလၢမုၢ်ထီၣ်တခီပၤန့ၣ်လီၤ. လံာ်မ့ၣ်အူအကျဲဃုတီၤလၢမုၢ်ထီၣ်တခီပၤန့ၣ် တၢ်လီၢ် လံာ်မ့ၣ်အူအကျဲဃုတီၤန့ၣ် မ့ၢ်ဝဲဒၣ် အသ့ၣ်ညါဝဲဒၣ်လၢမ့ၢ်ဝဲဒၣ်ကျဲလၢတၢ်လဲၤဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး အဝဲဟ့ၣ်ပလီၢ်ဝဲဒၣ် Russia န့ၣ် ဟ့ၣ်ပလီၢ်ဝဲဒၣ်ပှၤတရၢန့ၣ်လၢ ခီပညီ သးသ့ၣ်ညါလၢ အဝဲဒၣ်သုဟဲဆှၢဝဲဒၣ်တၢ်လီၢ်ဖဲန့ၣ်ဖဲန့ၣ် အဃိန့ၣ် သးခးနီၤ သးအိၣ်ဒီးတၢ်ခွဲးတၢ်ယာ်ဒီးသးခး သးတဲလံမ့ၢ်ယၤဟဲဆှၢတဂ့ၤ သုမ့ၢ်ဟဲဆှၢန့ၣ် သးခးသးတၢ်ခွဲးတၢ်ယာ်အိၣ်လီၤ အဃိန့ၣ်ခးဝဲဒီး အဝဲဒၣ်သးကဃုသ့ၣ်ညါအါထီၣ်ဒံး လီၤကဟဲတၢ်လီၢ်ပှဲၤတီၤလဲၤလဲၤ ပှဲၤတီၤလဲၤလဲၤဂ့ၤန့ၣ် သးကခးဒံးလၢဆူမဲာ်ညါမဲာ်ညါန့ၣ်လီၤ. အဟ့ၣ်ပလီၢ်စ့ၢ်ကီးဝဲဒၣ်ဒ်န့ၣ် ဒီးလဲၤဆှၢတၢ်စုတၢ်ကဝဲၤဒၣ် ယတတဲလၢအဂ့ၢ်လၢၤဘၣ်နီၤ ပှ့ၤဒိၣ်ရၣ်နီၤ လီၤပျံၤလီၤဖုးဒီးပှၤလဲၤခးဟးဂီၤခီလီၤလီၤလီၤခါန့ၣ် တခးဘၣ်ကီဒုၣ်ဒါနီတထံၣ်ဘၣ်န့ၣ်ဒီး ဆူတကဲဆူတကိးဘၣ်နီၤ ဒီပုၢ်ဝဲၢ်နီၤ အဃိန့ၣ်န့ၣ်ဒီးမၤတဘၣ်ဘၣ် ကတၢၢ်ကတၢၢ်တသ့ဘၣ် ခံလါဘျဲၣ်သၢလါလံတၢ်ဒုးန့ၣ်နီၤ အဃိသတးန့ၣ် ဒီးပကလဲၤကဒီးလၢတၢ်ကစီၣ်အသီတခါလၢ ဘၣ်ဃးလၢ Joe Biden နီၤ အမဲရကၤန့ၣ် ခီပညီ မ့မ့ၢ်တဲဒုး အမဲရကၤဒုး အဝဲလၢတၢ်ကစီၣ်အပူၤဒုး အဝဲဖျါအါတစဲးဖိလၢ အမၤစၢၤဝဲဒၣ် Ukraine ဒုးဖးအါညါနီၤ dollar ဒုး အကကွဲၢ်ပှဲၤကထိတဘျုးကထိတဘျုးကလးလံနီၤ ဘျီဒုး အဝဲဒၣ် တနံၤညါအံၤန့ၣ် တဲဝဲဒၣ်လၢပှၤလၢအထုးထီၣ်ဝဲဒၣ်ကျိချံပှၤသၣ် ပှၤတ့ထီၣ်တၢ်စုတၢ်ကဝဲၤလၢလီၤလီၤဆီဆီ အဝဲဒၣ် Switchblade ယၤ drone ဧါ တရၢန့ၣ်မး တရၢန့ၣ် တဲဝဲဒၣ်လၢမၤချ့ထီၣ်တစဲးဖိနီၤ ခီပညီ ဘၣ်မၤချ့ထီၣ်တစဲးမ့ၢ် အမၢပှၤမၤချ့ထီၣ်ဒ်သိးလၢ တၢ်စုတၢ်ကဝဲၤန့ၣ် ကတုၤဃီၤချ့ချ့ ဘၣ်ဆၢဘၣ်ကတီၢ်ကဲန့ၣ်မးနီၤ အဝဲဒၣ်အသးဖးမးယါနီၤ ဖုပှၤခိၣ်ဂၤန့ၣ် အသးပှၢ်နာ်က့န့ၣ် သးဆူၣ်မးနီၤ တၢ်ဒုးဘၣ်န့ၣ် တဲဝဲဒၣ်မၤချ့ထီၣ်တစဲး မၢပှၤမၤချ့ထီၣ် ပှၤမၤချ့ဒံးဒီး မၢပှၤမၤချ့ဒံး ခီပညီပမၤမၤချ့ထီၣ်ဃ့ဃ့ ဘၣ်ဆၢတၢ်စုတၢ်ကဝဲၤလၢ အတုၤချ့ချ့န့ၣ်လီၤ. ဘၣ်မနုၤအဃိလဲၣ် ဒ်သိးယတဲတ့ၢ်လၢအပူၤကွံာ်တဘျီယါ အဝဲ အမဲရကၤန့ၣ် တ့ထီၣ်န့ၢ်ဝဲဒၣ် Ukraine တၢ်စုတၢ်ကဝဲၤန့ၣ် လီၤလီၤဆီဆီ အိၣ်တဘျုးခါညါလၢ ပှၤကသူအီၤလီၤလီၤဆီဆီလၢ Ukraine တၢ်ဒုးအဂီၢ်လီၤမးနီၤ. ဘၣ်မနုၤအဃိလဲၣ် တၢ် Ukraine န့ၣ် အကဲတၢ်လီၢ်လၢအပၢၤသ့ၣ်တအိၣ်ဝၣ်တအိၣ် သ့ၣ်ထူၣ်ဝၣ်ထူၣ်တအိၣ်ဘၣ် တၢ်ဒီတဘ့ၣ်ဖးလဲၢ်ယဲန့ၣ်အဃိန့ၣ် အဝဲဘၣ်သူတၢ်စုတၢ်ကဝဲၤတမျိုးအဃိန့ၣ် အဝဲဒၣ်အမဲရကၤန့ၣ် တ့ထီၣ်လီၤဆီဆီနီၤ drone တရၢန့ၣ် လီၤဆီဆီတၢ်လၢ ပှၤကလဲၤဒုးတၢ်လၢ Ukraine အဂီၢ်တရၢန့ၣ် အဝဲသ့ၣ်တ့ထီၣ်ဝဲလၢသီလီၤဒီးသူဝဲဒၣ်နီၤ ဆှၢဃီၤန့ၢ်ဝဲဒၣ်မၤစၢၤဝဲဒၣ်န့ၣ်လီၤ. ပှၤတနီၤနီၤတဲဝဲဒၣ်လၢအမဲရကၤန့ၣ် တဲဝဲဒၣ် အတၢ်စုတၢ်ကဝဲၤလီၢ်လံၤဖီဃးတၢ်အဘူးက expire လီၤဒီး တန့ၢ်ဒုးဘၣ်တၢ်ဝဲလီၤဒီး တဲဝဲဒၣ်လဲၤဟ့ၣ်လီၤသူဝဲဒၣ် Ukraine အတမ့ၢ်ယဲန့ၣ်ဘၣ်နီၤ. ခီပညီအဝဲတ့ထီၣ်ဝဲလၢအသီလီၤနီၤ တ့ထီၣ်ဝဲလၢအသီလီၤ ပှၤလၢကဒုးတၢ်လၢ Ukraine လီၤလီၤဆီအဂီၢ်န့ၣ်လီၤ. အဃိသတးန့ၣ်ဒီး ပှၤအါဂၤဒီးတဲဒၣ်အမျိုးလီၤ သ့ၣ်ညါလၢၤဘၣ်နီၤ. အဂၤတမံၤန့ၣ် Switzerland နီၤ တမ့ၢ် Sweden ဘၣ်နီၤ Switzerland, Switzerland န့ၣ် အိၣ်လၢ Euro က့လီၤနီၤ အိၣ်လၢ EU ပာ်က့လီၤ. Switzerland န့ၣ်ဒီးတဲဝဲဒၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ထံၣ်ကဲအံၤ ခီပညီသးဝဲဒၣ်န့ၣ် သးတနုာ်လီၤလၢ NATO ဘၣ်နီၤ. ဘၣ်မနုၤအဃိလဲၣ် နမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် Switzerland န့ၣ် အဝဲကအိၣ်ဝဲဒၣ်လၢတၢ်ကိးပူၤမး မ့မ့ၢ်တၢ်တမံၤမံၤန့ၣ် အိၣ်လၢတၢ်ခၢၣ်သးမးနီၤ အဝဲတၢ်အိၣ်ဝးတရံးအီၤလံ. ဒ်ထံကီၢ်န့ၣ် ကအိၣ်ဝးတရံးအီၤလၢ အဝဲဒၣ် NATO member ထံကီၢ်န့ၣ် အိၣ်ဝးတရံးအီၤလၢအဝဲန့ၣ် မ့မ့ၢ်တၢ်တမံၤ တၢ်ကဟုကယာ်တၢ်ဖီၣ်ဟုအီၤဘၢလံမးနီၤ. အဃိန့ၣ် တဲဝဲဒၣ်သးတၢ်ကိၢ်တၢ်ဂီၤတအိၣ်ဘၣ် သးတလိၣ်နုာ်လီၤ NATO ဘၣ်နီၤ. အဒိပှၤမ့ၢ်သးကဟဲလၢအကီၢ်နာ်က့န့ၣ် ပှၤဘၣ်ဟဲခီဖျိဒံး ကီၢ်လၢ NATO member ကီၢ်န့ၣ် တဘျုးကထြၢဒံးအဃိန့ၣ် အဝဲတဲ သးတၢ်ကိၢ်တၢ်ဂီၤတအိၣ်ဘၣ်မး သးတလိၣ်နုာ်လီၤဘၣ်နီၤ. ခီပညီ တၢ်နုာ်လီၤနာ်က့ခီပညီတအိၣ်ဘၣ် တၢ်တရၢန့ၣ် NATO member အိၣ်ဝးတရံးသးလံ ခီပညီပှၤဒီတဒၢအိၣ်ဝးတရံးလံနီၤ. ဘၣ်ဆၣ်သနာ်က့န့ၣ် အထံဖိကီၢ်ဖိတနီၤနီၤန့ၣ် ပျံၤတၢ် တဲဘၣ်သူၣ်ဘၣ်သးလၢအဲၣ်ဒိး ခီပညီအတၢ်ထံၣ်တဂၤတဂၤတဒ်သိးဘၣ်နီၤ တၢ်မ့ၢ်ပှၤအါဂၤအါမျိုး အဝဲဒၣ်ထံဖိကီၢ်ဖိတနီၤနီၤပျံၤတၢ်ဒီးတဲဝဲဒၣ်လၢအဲၣ်ဒိးမၢဝဲဒၣ်လၢအခိၣ်အနၢ်န့ၣ် နုာ်လီၤလၢ NATO ဘျီန့ၣ်နာ်က့တနီၤနီၤ တလိၣ်နုာ်လီၤလၢၤဘၣ် တၢ်လၢနဘၣ်ထွဲဘၣ်ဃးဒီး member အဝဲဒၣ် NATO ဂ့ၤ တၢ်ကလုာ်အကလုာ်အါန့ၣ် နဘၣ် follow တၢ်သိၣ်တၢ်သီအါမးနီၤ. လီၤပှၤဘိၣ်သးဟဲယူၤ ပှၤကဘီယူၤလၢနဖီခိၣ် ပှၤမိၣ်သးလၢပှၤမၤဖဲပှၤသး ပှၤတလိၣ်ဃ့ခွဲးလၢၤဘၣ်မးနီၤ. နမ့ၢ်တနုာ်လီၤဘၣ် နမ့ၢ်တဘၣ်ထွဲဘၣ်တၢ်နီတမံၤဘၣ်ဟီဒ်န့ၣ် ပှၤမၤဖဲပှၤသးလၢနကီၢ် ပှၤကယူၤလၢနမူကပိာ်လီၤ ပှၤမၤတသ့စ့ၢ်ကီးဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် တဲဝဲဒၣ်သးတလိၣ်နုာ်လီၤလၢၤဘၣ်မးနီၤ. ဒီးတမ့ၢ်လၢသးဒုၣ်သးဒါအိၣ်ဒီးပှၤကညီနီတဂၤက့ဘၣ် တဲဝဲဒၣ်ကဲန့ၣ်မးနီၤ. အဝဲသ့ၣ်ပာ်ဖျါထီၣ်အတၢ်ဘၣ်သး Switzerland န့ၣ် နမ့ၢ်ကွၢ်ဒီးမ့ၢ်ကဲနီၤ နအိၣ်လၢတၢ်ခၢၣ်သးဒၣ်တၢ်အိၣ်ဝးတရံးနၤလံနီၤ တလိၣ်နနုာ်လီၤလၢၤဘၣ် နအိၣ်ကဲနီၤ ပှၤကလဲၤမၤနၤအဂီၢ်ဒီး ပှၤကဘၣ်လဲၤခီဖျိကီၢ်တဘျုးဘ့ၣ်ဒံးနီၤ. အဝဲတဲဒၣ်န့ၣ် ဘၣ်စ့ၢ်ကီးနီၤ. ဒီးလၢပကတဲဘၣ်ဃး Hungary အဂ့ၢ်တစဲးဖိနီၤ Hungary န့ၣ် ဒ်သိးပတဲန့ၣ် အဝဲဒၣ်တထီဒါဝဲဒၣ် Russia ဘၣ်, အတအိၣ်ဃူဝဲဒၣ် Ukraine ဘၣ်နီၤ. အတၢ်သဘံၣ်သဘုၣ်ဒီးအဝဲဒၣ် Zelensky နီၤ Ukraine န့ၣ် အိၣ်ဝဲဒၣ်ဒ်လဲၣ်န့ၣ် အဝဲသ့ၣ်မ့ၢ်တဲပှၤခံဂၤန့ၣ် ထီဒါလိာ်သးစ့ၢ်ကီး. အဝဲဒၣ် Hungary အကီၢ်ခိၣ်လၢခဲက့တဂၤန့ၣ် တချုးလၢအယွ့မဲဘၣ်န့ၣ် အယွ့မဲန့ၣ် မ့ၢ်အဝဲအၢၣ်လီၤအသးလၢထံၣ်အသးမ့ၢ်ကဲထီၣ်ဝဲဒၣ်ကီၢ်ခိၣ်န့ၣ် သးကဒီသဒၢဝဲဒၣ်သးထံဖိကီၢ်ဖိအဂ့ၤကတၢၢ်နီၤ သးကအိၣ်ဝဲဒၣ်လၢ Ukraine ဒီး Russia ဘၢၣ်စၢၤအဂ့ၤကတၢၢ်မ့ၢ်ဧါ. အဃိန့ၣ် မ့ၢ်မၤဝဲအဂ့ၤကတၢၢ်ဒီး အဝဲဒၣ်တၢ်ကစီၣ်ပာ်ဖျါအသးလၢ တၢ်ကစီၣ်အိၣ်တခါပာ်ဖျါအသးလၢ Hungary တၢ်လၢ Hungary န့ၣ်မ့ၢ်နီၤ အထံဖိကီၢ်ဖိန့ၣ် အိၣ်စ့ၢ်ကီးလၢ Ukraine အကီၢ်ပူၤန့ၣ် 160,000 ဂၤညါလီၤလၢ Ukraine အကီၢ်ပူၤန့ၣ် ဘျီတၢ်ကစီၣ်တဲဝဲဒၣ်လၢ ခီပညီ Hungary န့ၣ်နီၤ အလီၢ်ကီစ့ၢ်ကီးဝဲဒၣ် Ukraine အကီၢ်တက့န့ၣ် အကီၢ်အိၣ်တက့ဖဲလၢအ Hungary ထံဖိကီၢ်ဖိလဲၤအိၣ်ဝဲဒၣ်အဂၤ 160,000 န့ၣ် စှၤတၢ်ဘၣ်နီၤ မ့ၢ်တဲန့ၣ် အိၣ်ညါကီၢ်ရ့ၣ်ဖိတဘ့ၣ်ကီၢ်စဲၣ်ဖိတဘ့ၣ်ညါနီၤ အဃိန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်နီၤ Hungary လၢတၢ်တကဲန့ၣ်အဃိန့ၣ် Hungary န့ၣ် လီၢ်ကီဒီး လီၢ်ကီဝဲဒၣ်ဟီၣ်ခိၣ်တက့န့ၣ် ဒီးအဲၣ်ဒိးဒုးစ့ၢ်ကီးဝဲဒၣ် Ukraine န့ၣ် ဘၣ်ဒီးဖဲန့ၣ် တၢ်ကစီၣ်ဃုထၢယလီၤန့ၣ် Hungary ကီၢ်ခိၣ်န့ၣ်တတူၢ်လိာ်ဘၣ်နီၤ. တၢ်ကစီၣ်သ့ၣ်တဖၣ်န့ၣ် တမ့ၢ်တၢ်ကစီၣ်လၢမ့ၢ်တီဘၣ် မ့ၢ်တၢ်ကစီၣ်လၢအဘျၣ်ဒီး အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်ဒီးတၢ်ဒုးတၢ်ယၤလီၤနီၤ. အဃိန့ၣ် အတမ့ၢ်ဘၣ်နီၤ တၢ်ပာ်သူၣ်ပာ်သးတအိၣ်က့န့ၣ်ဘၣ်လီၤ. Hungary တဲဝဲဒၣ်လၢခီပညီ တဲဝဲဒၣ်လၢခီပညီ ဘၣ်မနုၤအဃိလဲၣ် Hungary ထံဖိကီၢ်ဖိအိၣ်ဝဲတရၢန့ၣ် ဘၣ်တၢ်မၤနၢၤအီၣ်ဃီၣ်စ့ၢ်ကီးလၢပှၤ Ukraine ဒ်သိးတမံၤဃီလၢ Russia တဲဝဲဒၣ်ပှၤ Ukraine မၤနၢၤအီၣ် Russia အိၣ်ဖဲကီၢ်မုၢ်ထီၣ်ကလံၤထံးတကပၤန့ၣ်ဧါ. ဒ်န့ၣ်အသိးန့ၣ်လီၤနီၤ. အဃိန့ၣ်ဒီး Hungary ကီၢ်ခိၣ်န့ၣ် တတူၢ်လိာ်ဝဲဘၣ်နီၤ. တၢ်တၢ်ဆိကမိၣ်တအိၣ်က့န့ၣ်ဘၣ်နီၤ ပတဆိကမိၣ်ဘၣ် ပတတဲနီတမံၤ. တၢ်ကစီၣ်သ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢအဘျၣ်လီၤနီၤ. တၢ်ကစီၣ်န့ၣ်မ့ၢ်အဘျၣ်ဖဲတခါမ့ၢ်ဖဲတခါဒီး ပတသ့ၣ်ညါလၢၤဘၣ်. နာ်က့တၢ်တဲဘၣ်ပှၤကဲကဲန့ၣ်ဒီး ဒ်သိးလၢပကသ့ၣ်ညါထွဲဝဲဒၣ်အဝဲဒၣ် Hungary အတၢ်ဘၣ်ဘျးဒီး Ukraine ကဲန့ၣ်လီၤနီၤ. အဃိသတး တၢ်ကစီၣ်မ့ၢ်တပာ်ဖျါဘၣ်န့ၣ် ယဲနာ်က့ယတသ့ၣ်ညါစ့ၢ်ကီးဘၣ်လၢ ပှၤ Hungary ဖိန့ၣ် အိၣ်စ့ၢ်ကီးဝဲဒၣ်လၢ Ukraine ကီၢ်ပူၤန့ၣ် အဂၤ တကလီၢ်ဒီးဃုကလးညါန့ၣ် တစှၤတၢ်ဘၣ်စ့ၢ်ကီးန့ၣ်လီၤနီၤ. နထံနကီၢ်အိၣ်ဒီး နမ့ၢ်လီၢ်ကီၢ်နကစၢ်တၢ်ပၢနုာ်က့ၤအိၣ်လၢနကစၢ်ကီၢ်မ့ၢ်ဧါ. နအိၣ်လၢပှၤကီၢ်လီၤဒီး နဘုးဘၣ်အီၣ်ထီၣ်ဒ်သိး Russia တရၢန့ၣ်တပ့ၢ်ဘၣ်နီၤ. အဃိန့ၣ် လၢတၢ်ကဲန့ၣ်အဃိန့ၣ် တၢ်ဂုာ်န့ၢ်ဟီၣ်ခိၣ်ကပံာ်တၢ်မနုၤ ဖုထီၣ်လီၤလီၤဖီခိၣ်န့ၣ်နီၤ အဝဲကဲထီၣ်တၢ်ဒုးတၢ်ယၤနီၤ. တၢ်ဒုးတၢ်ယၤဒီးကယံာ်ဒံးတဘျုးလါ ပတသ့ၣ်ညါဘၣ်. မ့မ့ၢ်လၢ NATO တၢ်ပာ်ဖျါအီၤဒ်န့ၣ် တၢ်ဒုးမ့ၢ်မၤသးကဲကဲအံၤနီၤ မ့ၢ်တတဲတၢ်မုာ်တၢ်ခုၣ်လၢစီၤနီၢ်ခိၣ်နီတဘျီဘၣ်ဒ်န့ၣ် 3 နံၣ်န့ၣ် စံၣ်တပူၤဘၣ်နီၤ. 3 နံၣ်ဒုးတလိၣ်တဲလၢၤဘၣ်နီၤ သိပှ့ၤထီၣ်ဟါန့ၣ်နီၤ. အဃိန့ၣ်န့ၣ် ပှၤကပှ့ၤအါဂ့ၤ မ့မ့ၢ်ပှၤဒိးကါတရၢပှ့ၤက့ၤလၢ electric ကါန့ၣ်နီၤ လိၣ်ဒိးလၢအဝဲဒၣ်ကါလၢပှၤနီၣ်လၢသိလၢၤဘၣ်ဒီး electric ကါဒီးပှ့ၤဒိၣ်ကါဒီး လါလဲမ့ၢ်ဒိၣ်ဘၣ်ဒီး နပှ့ၤတန့ၢ်ညီညီယံၣ်ဘၣ်နီၤ. နအိၣ်တၢ်ခုၣ်ကျါန့ၣ် တၢ်ခုၣ်ပှၢ်ဒီး electric မၤတၢ်ဘၣ်နီၤ. အဃိန့ၣ် ဘၣ်မၤလၢသိလီၤ ပှၤလၢ snow အိၣ်တၢ်လီၢ်တသးန့ၣ်ဒုး အဃိသတးန့ၣ် တၢ်ကစီၣ်တဲဘၣ်ပှၤန့ၣ်လီၤ ဒီပုၢ်ဝဲၢ် ပတဲ ဒီးယတဲပသံဒၣ်နံၤညါအိၣ် 26 မံးနံးညါမးနီၤ. အဃိန့ၣ် ကက့ၤကွၢ်လီၤတံၢ်တၢ်ကစီၣ်အိၣ်လီၤတဲာ်ခဲခါဒံးဧါ အိၣ်ပှဲၤန့ၣ်လီၤနီၤ ဒီပုၢ်ဝဲၢ် ဘၣ်ဃးလၢတၢ်ထံၣ်လိာ်သကိးတၢ်ဒုးတၢ်ပိာ်ထွဲနီၤ. အဃိန့ၣ် တၢ်လၢအဘၣ်ပသးတမုာ်ဘၣ်အဒိၣ်ကတၢၢ်န့ၣ်လၢ ပှၤခးဟးဂီၤဝဲဒၣ် Russia ခးဟးဂီၤဝဲဒၣ် တၢ်ဆှၢဃီၤန့ၢ်ဝဲဒၣ် Ukraine အတၢ်စုတၢ်ကဝဲၤကျဲတီၤသ့ၣ်တဖၣ်န့ၣ် လၢမ့ၣ်အူဃုတီၤလီၤဒီး လၢပီၣ်လဲၣ်ပူၤတၢ်လဲၤဆှၢဃီၤန့ၢ်ဝဲဒၣ် Ukraine တၢ်စုကဝဲၤန့ၣ် ဟးဂီၤဝဲဒၣ် Russia ခးဟးဂီၤဝဲဒၣ်အဃိန့ၣ် အဘၣ်ဒိ က့နီၣ်ဂံၢ်နီၣ်ဒွးဒုးဒွးဂ့ၤတဘၣ်လၢၤဘၣ် မ့ၢ်ဒွးလၢက့ပယီၤဒုး ဒွးဂ့ၤတဘူၣ်လၢၤက့ဘၣ်နီၤ. အဃိသတးန့ၣ် ဒီပုၢ်ဝဲၢ် ပကဖးဝဲဒၣ် comment တစဲးန့ၣ်လီၤ. ယတဲဒၣ်ယကလုၢ်ဘံး ယကိာ်ယူၢ်ဆါ နာ်က့န့ၣ် ယတဲတထံၣ်န့ၣ် ယအိၣ်ဘှံး ယဘျံးဘၣ်တသံလၢၤဘၣ်နီၤ. Hi, how are you? I'm good နီၤ. You no sound like you're sick. You sick, yeah, you sick န့ၣ် you feeling better လံမး. နာ်က့အဝဲတ recover, full recover ဒံးဘၣ်မးနီၤ. တဘျါဂ့ၤဒံးဘၣ် အကဲ ယကိာ်ယူၢ်ဆါဒံး. Get well soon, thank you နီၤ. I sorry about Ukraine so bad, yeah. Pray for Ukraine, they can't be Ukraine on the count. သ့ၣ်ညါလၢၤဘၣ်နီၤ. This is not baby fight, they have to wait and listen, not easy ဒီးအမ့ၢ်ဝဲ တမ့ၢ် baby fight ဘၣ်နီၤ. Baby fight ခါဒၣ် တမ့ၢ် baby fight ဘၣ်အဃိန့ၣ် ကအုကစွါ ဆိကမိၣ်သးလၢသးက့ၤဟး သး travel သးက့ၤဟးကီးလၢယိၤကီၢ်ဒီး ကွၢ်လီၤပသံဃီၤကဘီယူၤလဲၤတခါဒီး အကဲဝဲဒၢဘၢနီၤ. ဘၣ်မနုၤဃိလဲၣ် ပဘၣ်နၢ်ပၢၢ် တၢ်သိပှ့ၤထီၣ်ဘျီဒီး ကဘီယူၤသိန့ၣ် အပှ့ၤထီၣ်လီၤ. ဘၣ်ဒီးပကမၤထီၣ် အဝဲဒၣ်သိ ကဘီယူၤလဲၤလီၤ. ဘျီဒ်န့ၣ် ကဘီယူၤန့ၣ် လၢအပူၤကွံာ်မ့ၢ်လဲၤကျဲတဘိန့ၣ် ဘၣ်လဲၤဂ့ၤလဲၤကျဲဂၤတဘိ လၢညါန့ၣ် မ့ၢ်ဒိးနၣ်ရံၣ် 10 န့ၣ် ခဲကဲဒၣ်နၣ်ရံၣ် 20 နီၤ. အဃိန့ၣ် တၢ်ဒုးမ့ၢ်ဝံၤမးဘၣ် travel လီၤ. မ့ၢ်ခဲဒုးလိၣ် travel ဒံးဘၣ်နီၤ. မ့မ့ၢ်လၢခီၣ်ထံးခီၣ်ကီၢ် အဝဲပာ်ဟီၣ်ခိၣ်ဒုးဘၣ်ခိးလၢလီၢ်ခံစဲးနီၤ. ဟါလၢဂ့ၤနၤလၢဂ့ၤကိးဒဲးလီၤ ဒီပုၢ်ဝဲၢ် ပကထံၣ်လိာ်သးလၢခဲမုၢ်ဆ့ၣ်တၢ်ကစီၣ်.